လၢဂ့ၤတမူကီး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး တနံၤညါယအိၣ်ဒီးတၢ်ကစီၣ် drama တခါနီၤ လၢကဲထီၣ်သးလၢ จังหวัดชลบุรี ตำบลเสม็ด อำเภอเมือง နီၤ လါထီၣ် 5 သီ တၢ်ကစီၣ်တခါကွဲးလၢမဟါလံနီၤ လၢလါထီၣ် 5 သီလံ. တၢ်ကစီၣ်တဲဝဲဒၣ်လၢ 8 နၣ်ရံၣ် ဖဲလါထီၣ် 5 သီလၢအ ชลบุรี န့ၣ် ဆၢကတီၢ်ဖဲန့ၣ်အခါန့ၣ် ပှၤဝ့ၢ်ဖိသ့ၣ်တဖၣ် ဟးထီၣ်လဲၤဖံးလဲၤမၤနီၤ, ကါကျဲပူၤန့ၣ် နမ့ၢ်ကွၢ်န့ၣ် ပံၤပူၤပာ်လီၤနီၤ, မီတကါလ့ၣ်ယီၢ်အစဲးပ့ၤအကယၢ်ပာ်, ဘၣ်ဆၣ်သနာ်က့ ယိၤမုၣ်အိၣ်ဒၣ်တဂၤနီၤ အဝဲဆ့ၣ်နီၤဟီၣ်ဆဲးထူခီၣ်လၢကါကျဲကံၢ်သးပူၤန့ၣ် ဒီးပှၤလၢအအိၣ်ဖဲတၢ်ကိၢ်တၢ်ဃၢၤသ့ၣ်တဖၣ်န့ၣ် တဲဝဲဒၣ်ဘၣ်ဒီးအကအ့ၣ်လိာ်သးလၢအဝၤနီၤ, ဘၣ်ဒီးသုအ့ၣ်လိာ်သးတဲလိာ်သးတဘၣ်နၢ်ဘၣ်မံၤမံၤခွါနီၤ. နမ့ၢ်လူၤဃုကွၢ်က့ၤလၢတၢ်ကစီၣ်လၢတၢ်ကစီၣ်တဲဝဲဒၣ်လၢ တအ့ၣ်လိာ်သးနီတမံၤဘၣ်နီၤ, ဘၣ်ဆၣ်သနာ်က့ ဖဲအဆၢကတီၢ်ဖဲန့ၣ်အခါန့ၣ် အသုဟဲဒိးစဲးကဲးမ့ၢ်ဧါ, ဟဲဒိးစဲးကဲးခံဂၤန့ၣ် ဒီးစဲးကဲးန့ၣ် လီၤပ့ၤဝဲဒၣ်လၢကျဲကံၢ်သးပူၤ တချုးလၢတၢ်ပိာ်မုၣ်တဂၤန့ၣ် ဆ့ၣ်နီၤဟီၣ်ဆဲးထူခီၣ်ဒံးဘၣ်အခါန့ၣ်, ဖဲလၢအသုစဲးကဲးလီၤပ့ၤဝံၤလီၤန့ၣ် အဝဲတၢ်ပိာ်မုၣ်တဂၤန့ၣ် အဝဲဂုာ်ကျဲးစၢးလၢကမၢဝဲဒၣ် မီတကါလၢဟဲလၢအလီၢ်ခံသ့ၣ်တဖၣ်န့ၣ် ပတုာ်ဘၣ်စၢၤနီၤ, ဝံၤလီၤန့ၣ် ကမၢဝဲအတၢ်အဲၣ်တီန့ၣ် ဆီၣ်ဃီၤမီတပူၤလၢကျဲဃၢၤ, ဘၣ်ဆၣ်သနာ်က့ အတၢ်အဲၣ်တီန့ၣ် တမၤပိာ်အခံဘၣ်နီၤ, ခီဖျိလၢမတၤဒုးဃိလဲၣ် ခီဖျိလၢမီတကါန့ၣ်အါနီၤ, ဘၣ်ယိၣ်ဝဲဒၣ်လၢကကဲထီၣ်တၢ်ဘၣ်ဒိဘၣ်ထံးသ့နီၤ, ဒီးဖဲလၢအတၢ်အဲၣ်တီတမၤပိာ်အခံဘၣ်, အတၢ်တကနၣ်အီၤဘၣ်ဝံၤလီၤန့ၣ် ဘၣ်လီၤ. အဝဲဆ့ၣ်နီၤဟီၣ်ဆဲးထူခီၣ်လဲၤလူၤလၢကါကျဲကံၢ်သးပူၤန့ၣ်, အတခဲဝဲနီတစဲးဘၣ်လၢအခိၣ်ဃၢၤန့ၣ် မီတကါဟဲဝဲခိၣ်လဲၣ် မီတကါကယီၢ်တံၢ်ယၤ မ့ၢ်ပှၤကတဲဆါဝဲန့ၣ် တခဲဘၣ်နီၤ, ဃဲလီၤဝဲခီၣ်ဘဲခံပၤန့ၣ် ကွံာ်ဝဲအတၢ်အဲၣ်တီန့ၣ်, အတၢ်အဲၣ်တီဂၤနာ်က့ ပှၤကူဂၤန့ၣ် လိာ်ကဲစဲအံၤအိၣ်က့လီၤ, နမ့ၢ်တလိာ်ဘၣ်ဒီးနဘျးဝဲသ့, ကွံာ်ခီၣ်ဖံးန့ၣ် ဘူၣ်ကဘၣ်ဝဲစဲးကဲးလၢဟးထီၣ်လၢ ဟးထီၣ်ဝ့ၢ်ဟးဝ့ၢ်ဝီၤလၢကျဲကံၢ်သးနီၤ, ဒီးတၢ်ပိာ်ခွါတဂၤန့ၣ် မၤတဘၣ်နီၤ လၢနဒီသးထီၣ်တၢ်ဘျီဒီး ဒ်နကဲပိာ်ခွါအသိးဒီး နကဘၣ်လဲၤဃ့ဝံသးစူၤက့ၤဧါ. လၢတၢ်ကစီၣ်ပာ်ဖျါဝဲဒၣ်တဲဝဲဒၣ်လၢ အသုခံဂၤန့ၣ် ကတိၤသကိးတၢ် ဘၣ်နီၢ်ကဘၣ် 3 မံးနံး, ကတိၤသကိးတၢ်ဝံၤလီၤဒီး တၢ်ပိာ်မုၣ်တဂၤဟူးထီၣ်ညီကါက့ၤဒီး ဝံၤလီၤန့ၣ် ပိာ်ထီၣ်သးခံခံဂၤန့ၣ် က့ၤဝဲဒၣ်န့ၣ် ဝံၤန့ၣ် က့ၤဆီၣ်စၢၤလိာ်သးမီတပူၤမး, ပှၤလၢအအိၣ်ဖဲန့ၣ်သ့ၣ်တဖၣ်တဲဝဲဒၣ်ဒီး ကလဲၣ်ဒီး မုၢ်ကီၢ်န့ၣ် အ့ၣ်လိာ်သးဒီး ဟီၣ်သံယၢၤသံဒီး တကၠိဖိဒီး သုက့ၤပိာ်လိာ်သးခံမုာ်ကဆူဒီး ပှၤကညီ လၢပကတဲလဲၣ်နီၤ, လၢအတအဲၣ်နၢ်ပၢၢ်တၢ်ဘၣ်န့ၣ် အိၣ်ဒီးဒူၣ်ညါယဲနီၤ, ယဆိကမိၣ်တၢ်ပိာ်မုၣ်တဂၤဘၣ်ဒီး အကမၤသးကါန့ၣ် အနီၢ်ဒိၣ်နာ်က့ တၢ်နၢ်ပၢၢ်တအဲၣ်အိၣ်ဘၣ် ခီဖျိလၢ ပကတဲဒ်လဲၣ်, ပှၤသိၣ်လိသီလိအီၤတဒ်သိးဘၣ်မး တၢ်လီၢ်တလိၣ်ဒီးတလိၣ်န့ၣ် တနီၤနီၤန့ၣ် ဖးဒိၣ်ဖးလံလံန့ၣ် အမၤတၢ်သ့နီတမံၤဘၣ်, တနီၤနီၤန့ၣ် ဆံးဆံးဖိလီၤ, နမၢဝဲန့ၣ် ပှၤသ့ကနး, အရ့ဒိၣ်စ့ၢ်ကီးနီၤ ဘၣ်ဃးလၢ တၢ်သ့ၣ်ညါနၢ်ပၢၢ်တၢ်, တၢ်ယူးယီၣ်ပာ်ကဲတၢ်အနၢ်ကီသးန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး, နီၢ်ကီၢ်န့ၣ် တကြၢးလၢကကဲထီၣ်သးဘၣ်နီၤ, အဝဲန့ၣ် ပှၤကတဲအီၤက့ၤနဂ့ၢ်နကျိၤ လီၤဖျိဝဲဒၣ်တုၤလၢနလံၤနလိၤအစိၤန့ၣ်သ့နီၤ, တၢ်ကစီၣ် drama တခါအံၤန့ၣ် ခဲခဲအံၤန့ၣ် ပှၤဆဲးဝဲဒၣ်အါမး တမူကီၢ်သ့ၣ် နမ့ၢ်ဘၣ်သးသ့ၣ်ညါအါထီၣ်န့ၣ် နလဲၤဃုသ့ၣ်ညါသ့လီၤ, ကဲထီၣ်သးလၢ ชลบุรี အီၤတဲနၤ, လၢ ชลบุรี ตำบลเสม็ด อำเภอเมือง လၢန့ၣ် လၢဝ့ၢ်ဖးဒိၣ်အပူၤလီၤ, အဝဲအံၤဘၣ်ဃးလၢယိၤမုၣ်တဂၤတၢ်ကစီၣ် drama မးနီၤ.